အလါလါ, ကဲပကအိၣ်ဆိတမီၤနီၤ, မ့ၢ်လၢမးပကမၤသီတမီၤ အိၣ်ဒံးတမီၤဒ်မ့ၢ်ဧါ. ဂီၤလၢအဂ့ၤ ဒီပုၢ်ဒီဝဲၢ်တမူတကိး, သရၣ်သမါကိးဒံကိးဂၤဒဲး, တဂီၤညါအံၤခီဒီး ယၤဒီးစီၤကျိၣ်စီၤကျိၣ်အမဲာ်ချံညီ, တၢ်နတၢ်ဒုးအ့ၣ်နၤန့ၣ်, မ့ၢ်ထဲ မူကလၢမဲာ်ချံညီ ယဆိကမိၣ်န့ၣ် မ့မ့ၢ်တမ့ၢ်ဒးဘီဘၣ်ပတဲချဲး, မ့မ့ၢ်ဒးဘီန့ၣ် ကဘၣ်မ့ၢ်လၢမိၢ် ဒီးအ့ၣ်ယၤလၢညါန့ၣ် အ့ၣ်ယနၢ်က့ၤထံန့ၣ် ယဖီၣ်ထီၣ်ယဲဒီး ယတၢၢ်လီၤကွံာ် အ့ၣ်ယၤတဆါ, ယဖိယမါကံၣ်မံလၢတၢ်ချၢ, မုၢ်ဆ့ၣ်ထီၣ်မး ယတီသံက့ၤအိၣ်လီၢ်မံဖီလာ်န့ၣ်, တဂီၤညါခီန့ၣ် ပကလဲၤလၢဖါတံၢ်တဂၤအဃုာ်ဒဲ, ဒီးပကလဲၤလူၤအီၣ်ညၣ်ဖိ, ပကလဲၤလူၤအီၣ်ယုၤအီၣ်ညၣ်ဖိလၢဃုာ်ဒဲန့ၣ်, ဒီးတၢ်နၢမူနၢသါမတၤန့ၣ် အိၣ်လၢပှဲၤတၢ်လီၢ်ဖဲန့ၣ်နီၤ, အဃိသတးန့ၣ် တၢ်အီၣ်န့ၣ် ပအီၣ်လၢဟံၣ်ဘၣ်ဘျီဘျီတဝံၣ်ဘၣ်, ပအဲၣ်ဒိးလဲၤအီၣ်ဝံၣ်လၢပှၢ်ပူၤလၢ ဃုာ်ကျၢ်ပူၤလၢဟံၣ်ဃၢၤလၢ ပတဲယၤလဲၣ်လၢ အ့ၣ်နဝံအီၣ်တမ့ၢ်အီၤ ယဲတၢ်ကွံနီၣ်ဝံၤဒီး, လိၣ်ဘၣ်မ့ၢ်အိၣ်လံ, ပဖီထီၣ်ဃီဃီလၢဒဲပူၤကဘၣ်အိၣ်န့ၣ်, တၢ်ဝဲလဲၤအိၣ်လိာ်လၢအဒဲဖဲန့ၣ်မ့ၢ်နီၤ, ပကလဲၤကွၢ်တကွၢ်ဖါတံၢ်ဒီးမုၢ်ဂၤခံဂၤန့ၣ် အိၣ်ခံဂၤလီၤ အညါပှၢ်လံ, အဃိသတးန့ၣ် ဘၣ်ဘျီဘျီဒီး အဲၣ်ဒိးအီၣ်ဝံၣ် အဲၣ်ဒိးအီၣ်ဆၢက့ၤ, အဃိန့ၣ် အဖိဒိၣ်ခံဂၤကလဲၤလူၤအီၣ်က့ၤညၣ်ဖိလၢမီပူၤဒီး, ဒီးတၢ်နၢမူနၢသါ, လဲၤကွၢ်သကိးဒီပုၢ်ဒီဝဲၢ်နီၤ လဲၤအီၣ်သကိး. လဲၤပူၤလၢၤဘၣ်, နကွၢ်ယၤဒီပုၢ်ဝဲၢ်နီၤ အဘုတဂ့ၤဘၣ်နၤ နီၣ်လဲၤလဲၤလီၤ, ပှၤနီၣ်လဲၤလဲၤ အသီမီၤချ့ဒိၣ်အံၤဒုး ပှၤထံဆးလီၤ, ပှၤလူၤခ့ဒီဒုး ဖးန့ၣ်ဝဲဒုး ပှၤလူၤခ့ဒီ ပှၤတိၢ်ရံၣ်နၤကဲတၢ်ဂ့ၤထီၣ်လံ. ပှၤမ့ၢ်အဝဲဒၣ် ကီၢ်ရခါလၢပဟဲဘ့ၣ်အီၤခါဒံးဘၣ်ဒီး ဖျိးဝဲမုၢ်လၢာ်လၢအကသံလၢ လဲၤနီၣ်ပူၤယၤန့ၣ်ယါ, ဘၣ်လီၤ, အဝဲဟဲလိၣ်ယၤနၤညါ ကိးခါဖိန့ၣ်, ခဲကီးဘၣ်မၤဝံၣ်ဒီး ထးခိၣ်ယဲဘၣ်အီၣ်ဒီး အီၣ်ကိးခါဖိန့ၣ်, အီၣ်မ့ၤလဲၤက့ၤဆၢ ဆၢ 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 တူရ့သၣ်န့ၣ်, မၤတၢ်လီၤ, အသၣ်အိၣ်လၢ, အမံၤလံန့ၣ်, လၢနကမၤယဲလီၤ, တၢ်ဖုမးတၢ်ဖု, အဝဲတဲတၢ်သီၣ်ဒိၣ်မးလၢတၢ်ဖုဂၤ, တသ့ၣ်ညါဒီး ပဟဲတုၤလံနီၤ, တုၤလံ, အီၣ်ဝဲဒဲနာ်က့, မၤထီၣ်ဝဲတၢ်နာ်က့နီၤ, တၢ်ဖုထီၣ်လၢဒၢးပူၤလံ, ဒဲပူၤလံ, ဘၣ်ကဲတသးဒၢးဒဲးတၢ်, ဒၢးဒဲး စီၤကျိၣ်ကဘီညၣ်ကိၢ်ကီၤန့ၣ် ပကွၢ်ဒံးမးပှၤမး အမၤသံညၣ်ဖိသ့ၣ်ဧါ, မၤယါလီၤန့ၣ် နမၤယါန့ၣ် ဘီကွၢ်ဒံး, ဟ့, တဘီန့ၣ်ပာ် ကျိၣ်ပာ်ဘီလၢပပာ်, မ့ၢ်ဘၣ်, အဘီလီၤဝဲလၢန့ၣ်ပာ် လၢန့ၣ်ပာ်န့ၣ်, အဖီၣ်ဝဲလၢကီၢ်ကဲခံခီ, ယါန့ၣ်, ဘီမ့ၢ်ဆူၣ်, တဂံၢ်တအိၣ်ဘၣ်န့ၣ်, ဘီမ့ၢ်ဆူၣ်သၢ, န့ၣ် န့ၣ်မ့ၢ်န့ၣ်, န့ၣ်, ကယကိးဝဲနၤတဃဲက့ၤ, အကိးဝဲဒၣ်လိၣ်နဘီန့ၣ်လီၤ, ယီယီနီၤ, ဘီဝဲဒၣ်, ရၣ်ဒ်န့ၣ်, အဒံၣ်လဲၤလဲၤ, ပှၤကနၤအိၣ်ဒီးအဒံၣ် အိၣ်ဒီးအဒံၣ်, ထီၣ်ထီၣ်ယဲလဲၣ်နကူနၤန့ၣ် ဒီပုၢ်ဒီဝဲၢ်သ့ၣ်မး, ပဟဲအိၣ်ကီၢ်တနံၤညါအံၤ, အဝဲဒၣ် ပဖံဒီးဖုခံဂၤမးနီၤ, အဝဲကၠီအိၣ် ခါသံၣ်ခီၣ်ထံးန့ၣ်, အမ့ၢ်ယၤန့ၣ်ဘၣ် ဖီတ့ၢ်ခိၣ်သၣ်ခံယၤန့ၣ်လီၤ, ဝါနီၤ, ဘီဝါဒံး, သံကဲဘၣ်န့ၣ် ဒ်လဲၣ်လဲၣ် ဒ်လဲၣ်လဲၣ်နၤ, အဝဲတနံၤညါအံၤ ပတဲမးလၢတၢ်ဖံးတၢ်ဖုးကဲ ပကဟဲအိၣ်ကီၢ်ကဲယဲနီတဘျီဘၣ်နီၤ, ပကဟဲတဘျီညါ ပကဟဲအီၣ်တကီၢ် ပလိၣ်ညၣ်ကိၣ် လၢအဒဲ အ့ၣ်တကဘၣ်ဆူအကၠီနီၤ, ဘၣ်န့ၢ်ဝဲလၢ ဘၣ်လံ, မ့ၢ်ဝဲ ရၣ်အပဝါ, ကဲဘၣ် ဒ်အိၣ်ညီကိးဘိန့ၣ်ဒၣ်, ဘၣ်ပူၤလီၤ, အဝဲယကလဲၤကျီန့ၣ်ဝါနီၤ, ဝံၤဘျီယကက့ၤမၤဒီးဖးဆါမး, ဘၣ်က့ၤဃူဒီးဖးဆါ အိၣ်ခိးသၢကျိၣ် ဝဲဒၣ်အဒံၣ်ဂ့ၤမး ဒံၣ်ဂ့ၤမးကွၢ်, အဒံၣ်အိၣ်ကိးဘိဒဲးလီၤ အမိၢ်ကိးဘိဒဲးလီၤဝဲ အဒံၣ်တစှၤဘၣ်, ညၣ်ကိၣ်ညၣ်ကိၣ်, ဒီးအဒံၣ်ဟဲန့ၣ် နကက့ၤကၠီဒုးအီၣ်မတၤလဲၣ်, အယလံၤဖိအီၣ်ဝဲ, အလံၤဖိအီၣ်ဝဲနီၤ, အဝဲမိၢ်မၤဒုးအီၣ်သ့လီၤနီၤ, မၤဒုးအီၣ်သ့လီၤကဲ, ပကလဲၤထီၣ် မၤကွံာ်အဘျ့လူၢ်ဘျ့လံမး, ပတခီထံချီဘၣ်ဝဲဒၣ်, အမၤထံချီဘၣ်, အိၣ်ဒီးပှၤဘုပှၤဟု, မၤကီၢ်ထံချီကစုကီၢ်ဒီးပှၤဘုဘၣ်ဂီၢ်လၢၤဘၣ်, ဝံၤနကွၢ် ပဟဲတုၤလၢဒဲကစၢ် ယဖံအပှၢ်ဒိၣ်တၢ်ဂ့ၤမး, ပှၢ်ဖျါဖးတၢ်နခါ, မိၢ်ကျိန့ၣ် ယဟ့ၣ်နၤလီၤနီၤ, ဘၣ်လၢမိၢ်ကျိလၢန့ၣ်, ဝဲဒီပုၢ်ဒီဝဲၢ် ပှၢ်ယဖံအယၤ, အအံၤန့ၣ်ဆိနက့ပှၤအဲၣ်ဒိးဒိၣ်မး, အဖံဟ့ၣ်ပှၤစ့မၢ, အစ့အိၣ်ဝဲမ့ၢ်အဖု, လံန့ၣ် တၢ်ဖု, အလဲၤ, ဖိသၣ်ခွါလံနၤ, ဝဲဒီးမိၢ်ကျိလၢက, ဖုခဲတၢ်အိၣ်ဆူၣ်အိၣ်ချ့မၤသးကူညါက, မ့ၢ်, အပှၤထံဆးဝဲ, ဝံၤဝဲသးဘၣ်သ့ၣ်ဃီ, ဝဲ အကၠီဂ့ၤဒံး, အလါ, ဘၣ်ဃးဘိလဲၣ်ဖံတၢ်, ဒ်နမ့ၢ်ချီထံချီန့ၣ် ဟ့ၣ်ကီးကနၢၤကစုအဘုဒံဧါ, နမၤယဲၢ်ဘ့ကျဲသၣ် အဝဲမးပှၤ, ဒ်အပှ့ၤအချိၣ်လၢသီ, အပြၢသၣ်န့ၣ်, ဘၣ်က့ၤဒဲးဝံၤထံ, ဘၣ်ဆၢန့ၣ်, မုၢ်ဂၤတဂၤမးလီၤဝဲတ့ဆၢဂ့ၤန့ၣ်, တ့ဆၢအတၢ်မုၣ်ပှၢ်န့ၣ်, ယကက့ၤကၠီလီၤအဖျၢၣ် 10 ယဲၢ်, တနၤက့ၤပှဲၤပတီၢ်ယဘၣ်လၢ ပအိၣ်လၢဘဲကျိးဘၣ်သီဝဲရၣ်, တဲနၤ, လၢဘဲကျိးန့ၣ်, ပဘၣ်ဖုဝဲနၤဆိဒံး, ကနိးဖိဝဲ, ပှၤကနၣ်လီၤ, အဝဲ, အကဲဝဲဒၣ် ပမ့ၢ်ချီထံချီန့ၣ် တမျိုးယဲၢ်, အဒ်သိးသိးလီၤ, ဒီးဖဲချါအံၤ ပသ့ၣ်ဃၢၤလၢလီၤ ခိးကွၢ်, နမူထီၣ်ဖးညါ, မၤလၢညီညီမးအံၤ, ညီမး, ဘၣ်လၢချီထံ, ဘၣ်မနုၤအဃိလဲၣ် ပမ့ၢ်ချီထံချီန့ၣ် အိၣ်ဒီးတၢ်ဖုတၢ်ဖံအဘုမး, ကီၢ်ကနၢၤကသွံမုၢ်ဂၤပတချီ, ကစၢ်ချီဝဲလဲၣ်, မ့ၢ်, ဒီပုၢ်ဒီဝဲၢ်, အဝဲ, တၢ်လၢတၢ်ဖံအဒူတပှၢ်ထဲလီၤ, ကဲလီၤဖျးတၢ်ဒီး, တၢ်ဖံဂၤတဲတၢ်ဖံ ဒ်ယဘၣ်, လဲၤကိးန့ၢ်ပှၤနီၣ်ဝံၤလံ, လဲၤကိးန့ၢ်ပှၤနီၣ်ဝံၤလံ, ဟဲက့ၤ, လဲၤဘၣ်လၢ, ယမုၢ်ဂၤမုၢ်န့ၣ်, ဟဲကမ့ၢ်နၢၤလီၤ တနၤဒီပုၢ်ဒီဝဲၢ် ယဖံဂၤအံၤ, အကဲဝဲဒၣ်သုးခိၣ်အဖိမုၣ်အဃိသတး အဝဲလီၤစၢၤအပၢ် ဒူဖှံကီးမးမူန့ၣ်, အဃိသတးန့ၣ် ယဖုတူၢ်ပှဲၤလီၤဘၣ် ပှၢ်ယဖုအမွဲအမဲာ်မွဲလၢ, မၤလံ, တဲလိာ်ကွဲလီၤနီၤ ဖံဒီးဖုနီၤ, တၢ်သ့ၣ်ညါပှၤမနုၤက့ၤ, နဖိနလံၤဒီး အိၣ်, မ့ၢ်ရံဂၤဒီး ပှၤသ့ၣ်ညါ, မ့ၢ်ရံပှၤသ့ၣ်ညါဘၣ်, ကွၢ်လၢ, အကနၤလီၤ, ဖုကလိၣ်ကနၤနီၤ လိၣ်လၢမီၤပူၤနီၤ, လိၣ်ကနၤကနၤန့ၣ်, တၢ်နမူလၢပှဲၤ, ခဲအံၤ ကၠီနိသ့ၣ်, အိၣ်ကၠီနိအိၣ်ဒီးကသ့ၣ်ခီၣ်မ့ၢ်ဒီးကနၤန့ၣ် မ့ၢ်ခွါယွဲၢ်, ဝဲလၢခါပှၤကွၢ်ယဲလဲၣ် တၢ်လၢဟဲကွၢ်ယဲလဲၣ်, ပအီၣ်ဒီးတၢ်ယဲၢ်န့ၣ်, ဖီသ့မုၣ်, ဖီသ့မုၣ်, ဖီသ့မုၣ် ယဲၢ်နီၣ်ဝီတပိ, ပှၤထံ, ယပှၤခိၣ်ဆံလံယၤအံၤ, ပှၤအိၣ်ဒီးပှၤထံတကနၤ, ပှၤခွါဆံဒီဒူၣ်အံၤ, ခဲအံၤ အဝဲဒၣ်, တၢ်ခဲအံၤ အဝဲဒၣ် ပကွၢ်ယဲလၢဘဲကဖီနီၤ, ဃိထၣ်ဖး နီၣ်ဝီသ့, အိၣ်လၢပှဲၤမးဒၣ် အိၣ်တကိးလၢနီၣ်ဝီသ့ယဲ, အတၢ်ဘျုးခိၣ် တၢ်မ့ၢ်ပဟဲဒ့အီၤဒၣ်က့ၤ, ပှၤသ့ၣ်ဃၢခံဝီသၢဝီဘၣ်ပူၤလီၤ ကၠီနိတၢ်ခဲမတၤအလၢ်လၢအံၤ, အတၢ်ဖုတၢ်မၤ, ခုမ့ၢ်တရံး, ခုမ့ၢ်တရံး, ကနီၤတသညါလံ, အခါန့ၣ်အီၤက့ၤ, ဒီးဘၣ်အီၤဘၣ် တဲကီမးဒီး, နကဲယဆိကမိၣ်ဖဲနဒိၣ်လီၤဆၢကတီၢ်ဒီး ယကလဲၤကျီန့ၢ်ဝၣ်နီၤ, ယကလဲၤကျီန့ၢ်ဝၣ်လီၤ, နတဲခိၣ်ကံၣ်ခါန့ၣ် နမၢလီၤအချံယဲနီၤ, မ့ၢ်တၢ်လၢတၢ်ဖံးတၢ်ဖုခဲအသူၣ်ဂၤအစုလီၢ်ဂ့ၤမး, နကွၢ်လၢအထးမီၤကျဲလၢန့ၣ်, ထးမီၤကျဲ, အ့ဒီးဖံဒီး, တမ့ၢ်နသူၣ်ဒီးနဖှံလီၤဒီးချံဂ့ၤ ပှၤနသူၣ်တၢ်ဂ့ၤနၤဖံနၤ, လိၣ်လၢတၢ်လီၢ်ပူၤဘၣ်ယဲ, တၢ်ဂၤထံဂ့ၤ အကဲသ့နီၤ ဒီပုၢ်ဒီဝဲၢ်သ့ၣ်နီၤ, နကတဲပီၣ်လီၢ်ပှၢ်ဒီပုၢ်ဒီဝဲၢ်တၢ်မံၤလၢပဟဲထံတၢ်လီၢ်ဘ့ၣ် နကတဲ, နကခိးကွၢ်ဒီးခါဆူညါ နကတဲမံၤ ဒီး, သ့ၣ်ညါမ့ၢ်အဲၣ်ဒိးအီၣ် ဟးက့ၤအိၣ်ပှၤမ့ၢ်တုၤဒီးမူတကိးလၢကဟးက့ၤအိၣ်ပှၤဒူၣ်, မ့ၢ်တုၤဒီးပဟးအီၣ်ဂ့ၤတၢ်အီၣ်လၢဒဲလၢတီၢ်ကဲမး, မ့မ့ၢ်လၢတၢ်ဖံးတၢ်ဖုအဒဲဒီး လီၤတံၢ်ထံဂ့ၤနိဂ့ၤမး, ဖံနၤဂ့ၤကီးလိလဲၣ်, တဂ့ၤတုၤဝါဘၣ်နာ်က့, အကဲနီၤ မ့ၢ်ယဲန့ၣ် ပကကွၢ်ခါဆူညါလၢယၤနီၤ, ပမ့ၢ်တကိး တၢ်နၢမူနၢသးလီၤလၢညၣ်ခိၣ်ခိၣ်လံ အိၣ်က့ၤပဘၣ်ဃးလီၤ, အိၣ်ဝဲဒၣ်ပသၢသၣ်တယီတံၢ်, အဝဲဒၣ်နီၢ်ကဝီၤ နီၢ်ပိၢ်, အိၣ်ဒံးမဒုလီၤ, ဘူးကတဲယါဖီဃီ, ယါဖီပၢ်ဘၣ်, အအိၣ်ဒီးမုၢ်ဂံၢ်သၣ်နီၤ, မုၢ်ဂံၢ်သၣ်ဃီဒီးတအါဝါဘၣ်, အဝဲ ဃးကံဒီး တၢ်နၢမူဒီး မျိုးစုံလီၤ ဝဲ ဖီဒီးသိအီၤတဝံၣ်ဘၣ်နီၤ ပတမၤဒီးသိဘၣ်, အဝဲနီၢ်ဝီၤတပိၢ်ခဲကီး ပကတဲလီၤဒီး ပကဆံလီၤဃု ကဲလၢခဲဆ့ဖံဝံၤလီၤ, ပကဃါ အိၣ်ဒီးယသးဆိကမိၣ်ဃါဝံၤဘျီ ဆံလီၤလၢမီဝံၤဘျီ လိာ်ကဲတံၢ်ခိၣ်ဒီးတယီလၣ်, ဝံၤဘျီန့ၣ် ကဘၣ်ဝံၣ်ဝဲ, တဝံၣ်ဘၣ်ဒီးကဲသးတသ့ဘၣ်နီၤ, မ့ၢ်တဝံၣ်ဘၣ်တဂၤဒီး ပှၤဆိးက့နးတချုးလီၤဝဲဒၣ် လၢလၢပှဲၤပှဲၤလီၤဝဲ, နၢမူတၢ်ဖးညါ, ညၣ်ကိၢ်အတၢ်နၢဆှံ ညၣ်ဖိအတၢ်နၢဆှံ တအိၣ်နီတစဲးဘၣ်ဝဲ, တဲစ့ၢ်ကီးမၤလီၤက့ၤတၢ်တခါထံၣ်နီၤ, အဝဲဒၣ် ဃးကံဒီး ဒီးဝဲ မုၢ်ဂံၢ်သၣ်ဒီး ပတဲယၤလဲၣ်ဒီး နီၢ်ကဝီၤဒီးလီၤလံ အိၣ်တီၢ်က့ၤနီၢ်ဝီၤဖိ, ဘၣ်ပဲတဘှံးလီၤလီၤလီၤ, နီၢ်ဝီၤတဖိန့ၣ် ဘၣ်ပဲတဘှံးလီၤ. တၢ်နၢမူလီၤလၢအံၤနီၤ အိၣ်တီၢ်က့ၤလၢကဘၣ်ဃါအဃိဒီး ကမၢစီၤကျိၣ်ဃါပှၤယစုအိၣ်ဒီးပူၤလီၤနီၤ, အဝဲညၣ်ကိၢ် တၢ်နၢမူဆူလီၤဆိကမိၣ်တၢ်ဝံၤလီၤ, ဆိကမိၣ်အံသၣ်ဝံၤတဘၣ်နီၤ, ဝံၤတဘၣ်, ဆူလီၤ ဘျၢလီၤ, အဘျၢန့ၣ် OK, ဘျၢဘၣ်, ဝဲနီၤဘၣ်လံ, မ့ၢ်ကဆၢ, တၢ်လါနၤ, အံသၣ်နီၤ, အံသၣ် တနီတၢ တၢ်နမၤတၢ်ကဲဒီး, မုၢ်ကီၢ်န့ၣ်ဘၣ်လံ, OK, ကဲတနံၤညါတဲ, ပဟဲဃါညၣ်ကိၢ်ပကလိၣ်လၢမီၤန့ၣ် ပဟဲမၤဒုးအီၤမတၤလဲၣ်, မၤဒုးအီၤ, ဖးတံၢ်ထီခိၣ်ဖုဝဲ, မုၢ်ဂၤထီခိၣ်ဖု, တနံၤညါယဟဲကီၢ်မၤမၤကဲ, မ့ၢ်အီၣ်လၢ ကီၢ်လဲၣ်န့ၣ်, အဲၣ်ဝံၣ်ဒီးအီၣ်လၢ, မ့ၢ် တၢ်ခဲကျါဘၣ်, ပပာ်လၢ အဝဲကျိးလၢသဝီမး, လၢကျိးလၢသဝီဘၣ်ယဲ, အဝဲကျိးတမၤမၤကူလၢ်လၢၤဘၣ်, မၤကူလၢ်နစုလီၤ အဝဲတဖီလီၤသးလၢၤဘၣ် တၢ်နမူနၢၤလံ, ညိအါလံ ကဲ မ့ၢ်နီၢ်ယကထၢန့ၢ်မီၤပူၤလီၤနီၤ, ပှၤလၢဘၣ်ကီတၢ်ဝံၤလၢ, ဘၣ်ဃးနဘၣ်စံဃဲဃဲညါ, ဒ်သိးလၢမိၢ်အံသၣ်ကလဲၤနုာ်လၢအကိာ်ပူၤန့ၣ် ပယီၤဧါ, နကွဲးန့ၣ်တဂ့ၤဘၣ်တဘ့ၣ်ဝဲ, အကဲကဲမး, တုၤမ့ၢ်လၢနတဲလၢမီၤလီၤ နတဘၣ်ခုခွါလၢၤဘၣ်, ဘၣ်ခုခွါလၢ်, ဒၣ်ရဲလီၤ, လၢညါပနီၣ်ဝဲလၢပဟါလၢထံကွၢ်ခံ ပပာ်လိၣ်ယဘၣ်ညၣ်, အပှၤန့ၣ် နလဲၤမၤလၢတၢ်ခါအံၤ အပာ်လံ အပာ်လံ, ဘၣ်လံ ယသ့ၣ်ဃၢၤလၢာ်လံ, ယတမၤနီၣ်ခီၣ်တၢ်ခါအံၤ အခါသံဧါ, သုကွံသုကွံဃါတဒံး, နတအီၣ်ဘၣ်တအီၣ်, ဝဲဝဲဝဲ, ထံၣ်တဒုန့ၣ်, ထံၣ်ဒုန့ၣ်, ကတိၤဒီးပှၤကညီတဂၤ, လိၣ်ဝဲလၢနဟဲလၢ ပှၤတၢ်လီၢ်တၢ်ကျဲနဘၣ်ဝံသးစူၤ, ပှၤဟံၣ်ပှၤဃီ ကဲနီၤ, နကနၣ် OK ဧါ မ့ၢ်န့ၣ်န့ၣ်, နဲၣ်နီၤလံ, နဲၣ်နီၤလီၤနီၤ, ကဲယဖၢလံနီၤ, ခံမီနီၤ, ခံမီ, ပူၤလီၤကွံာ်တၢ်နၢမူလၢနစုလိၤ, လၢပာ်မူနီၤဒီး, ပှၤနၢမူတပှၢ်လီၤ အံၤ, အလၤလၤလိၣ်တဲဝဲလဲၣ်, အဝဲဒ်ယဟဲပူၣ်ဘၣ်ဒီး ယဟဲပူၣ်ဘၣ်ဒီးမ့ၢ်တဘူၣ်န့ၣ် အယၤသ့, ဆံလီၤဘျီတကျီလီၤကီ, ဟဲလဲၤတုၤလီၤဒ်နီၤ, ပနီၤဖးပဲာ်ဖးလၢပသီလီၤ, အခိၣ်သၣ်ဃံဒီး အခိၣ်သၣ်ဃံခံက့န့ၣ်, အခိၣ်သၣ်ဃံန့ၣ် ပက့လဲၤဆူလီၤ မ့ၢ်ဘၣ်ဂီၢ်, အမဲာ် ခိၣ်နမၤခံက့ဒီး, က့လံ, ခိၣ်, ဆဲးထူတံၢ်ကဲ, ဆဲးထူတံၢ်ကဲဖီၣ်ဝံၤ, ဆူလီၤတၢ်နမူ, အဝဲန့ၣ်လီၤ, တၢ်ဖုဒုးကဘၣ်စဲးဝဲ, အဖုတၢ်ယၤဝံၣ်မးဖု, မၤလီၤဂာ်န့ၣ်မးလီၤ, ပဲာ်ထံနီၤဖးလၢပှဲၤသီပှဲၤသီနကွၢ်တၢ်ဝံၤ, တၢ်တမီၤစှၤဒံး ဘၣ်ဘၣ်, ဘၣ်သိၣ်လိနၤခဲလၢာ်လီၤနၤ, အဂၤအိၣ်ဝဲလဲၣ်, ဘၣ်လံ, မၤကလဲၤန့ၣ်တမီၤလီၤ, ပနဘၣ်သိၣ်လိယၤဒဲး, လၢယဘၣ်တဲပျဲနီၤ နတတဲဘၣ်နီၤ, ဘၣ်သိၣ်လိနၤလဲၤလဲၤနၤတဂၤ, ယသးလၢယလီၤ, လၢဘၣ်တဲပျဲနီၤ နတတဲနီတဘၣ် တၢ်နၢမူန့ၣ် တတဘှံလီၤ, ဆဲးထူတံၢ်လီၤ, အဝဲကလီၤတုၤလီၤဘၣ်, တုၤအခံဘၣ်ခဲကီၢ်န့ၣ်, အိၣ်ခိး, တတုၤဘၣ်လဲၤဘျီန့ၣ်, အလီၤမဲာ်ဖျိးမူဝဲန့ၣ်, တၢ်ဘၣ်ကီလဲၤန့ၣ်မး, စူးဘၣ်ကဲဒၣ် မူတၢ်အံၤသၣ်ဒုးဘၣ်ကီနီၤ, အဘၣ်ကီလံ, ဝါ မ့ၢ်ဝဲဒုး, နမူထီၣ်ဒုး, ကဲယကစဲးဝါခိၣ်နီၤ ပှၢ်ဒ်နီၤ, ယကမၤန့ၣ်နီၢ်စဲးဝါခိၣ်နီၤ, အ့ ထံဂဲၤနီၢ်, ဘိလီၤထံဒုးပ့ၢ်ဝဲလဲၣ်ဘၣ်, ဘိလီၤထံတၢ်ဝံၤသၢ အခု, ထံခွါဖိတ့ၢ်ဝဲဝံသးစူၤ, ထံခွါ ထံခွါလၢယကလူလီၤထံအဂီၢ်, ထံနီၣ်ဘျၢၣ်, ထံနီၣ်ဘျၢၣ်န့ၣ်, အံၤနီၤ အိၣ်ကတီၢ်က့ၤလၢလၢခီဒုး ပကဘၣ်အူကဲၤထီၣ်, ဘၣ်မၤကဲၤထီၣ်မ့ၣ်အူ, ဘၣ်မၤကဲၤထီၣ်မ့ၣ်အူ, တၢ်လီၢ်ခံမီၤ အဝဲနကစဲမီခိၣ်ဧါတဲ, တယီလၣ်မး, တယီလၣ်, တယီလၣ်အနၢမူမး, မ့မ့ၢ်သိးလၢပအိၣ်လၢပှၢ်ဝီန့ၣ် ပတကဲလၢတယီလၣ်ဘၣ်, တၢ်တယီလၣ်တအိၣ်ဘၣ်, အါတက့ၢ်ပမၤလၢလၢ်ချုၣ်, တမံၤဘၣ်နၢမူဃီလံဒီး, ပမၤလၢလၢ်ချုၣ်ဘီ လၢ်ချုၣ်သူအီၤ, န့ၣ်နီၢ်ခွဲးဃီန့ၣ်, ဘၣ်ကျၢၤနီၢ်မူလၢလဲၣ်, ကိးန့ၣ်န့ၣ်ကိး နဘၣ်အီၤလဲၣ်, မီၢ်န့ၣ်ဘၣ်လံ, ဟ့ၣ်တမီၢ်နီၤ, မီၢ် ကဲ တထံၣ်ညါဒုး ပဘၣ်ရ့ထီၣ်မ့ၣ်အူလီၤ. မ့ၢ်ပကဟဲအီၣ်ဝံၣ်မ့ၤဒီး ဖံဒီးဖုနီၤ, တၢ်တဟဲအီၣ်, လၢညါယဟဲအိၣ်ကီဘၣ်ကဲ တၢ်မ့ၢ်တဟဲဘၣ်ဖးယံာ်လံ, တၢ်တချုးဒါယံာ်ဘၣ်, အဝဲအိၣ်ညါပှၢ်က့ၤဧါန့ၣ်, ဖိလံဒီးတအိၣ်ဘူးဘၣ်တၢ် တၢ်ဖံးတၢ်မၤအါ ဖိလံတူန့ၣ် ကဲသ့ၣ်ခိၣ်ဘၣ်ဘိလၢလံတဲဘၣ်, ကဲဝဲဒၣ်ဘၣ်တူန့ၣ် အိၣ်ဒီးလိၣ်ဒီးကါဒီး အခဲလံ ထံၣ်ညါနီၤ, ခံမီ, ခံမီန့ၣ် ညါကိၢ်န့ၣ် ကမ့ၢ်ဝဲဒၣ် 2 ကံလိ, ပာ်လၢ 2 ကံလိနီၤ, တၢ် 1 ကံလိနွံခံလီၤ ပာ်လၢ 2 ကံလိန့ၣ်နီၤ, ထံၣ်ဧၢ အီၣ်အံၤတၢ်တဂ့ၤ မၤကဲလီၤမ့ၣ်အူဒီးနီၤ, အူကဲလီၤမ့ၣ်အူလီၤထံၣ်ညါ, ကၠီကျိၣ်ဆီလီၤလံနီၤ, ဆီလီၤမုၢ်မူနီၤကျိၣ်ဧၢ, တဒူကူဘၣ်လီၤကတီၢ်ဝဲ, နတဂၤဆီဒၣ်ဒ်န့ၣ်ဘၣ် ဘၣ်ဆီလ့ၣ်န့ၣ် အခံလ့ၣ်န့ၣ်, အတကျၢၤဘၣ်, မ့မ့ၢ်ကန့ၣ်ဒုးကိၣ်ညါက့ၤဖိ, ဖုဒ့ကၢ်လံၤဒီးတဲတၢ်ဒီး, ဘၣ်သိၣ်လိဒီး, မ့ၢ်ကနၣ်ပှၤဒီးမၤလၢကိၣ်ညါဝဲက့ၤ န့ၣ်, ပူၤဒီးန့ၣ်ဖျၢၣ်န့ၣ်, တဲထီၣ်က့ၤမူနီၤ, အဝဲန့ၣ်လီၤ, သးကဘီကဘီယဲလီၤ, မၤသးလဲၣ်ထံၣ်ညါန့ၣ်, ပှၤသံဆါလဲၣ်, အဝဲ အခိၣ်ကၠိၣ်န့ၣ် တယီလီၤဘၣ်, အဝဲအထံမ့ၢ်လီၤန့ၣ် နမူထီၣ်, ကြံးကြံး, လၢကွံာ်ဒ်လၢအကဆူးလၢနၢၣ်န့ၣ် အဝဲန့ၣ်လီၤ ဘၣ်လံ, မနီၣ်ဘၣ်လၢ ညၣ်ပလဲၤဃုအီၣ်ညၣ် ပတကၠီၣ်တပၢၢ်, ပာ်လူအီၣ်က့ၤ, လူအီၣ်မ့ၢ်က့ၤလူယဲလီၤ, ဖီမ့ၢ်ကဲအံၤလဲၣ်, အပျၢ်နၢ်ဖိကနၣ်နီၤ, နကွၢ်န့ၣ် တၢ်လၢနလူအီၣ်တၢ်န့ၣ် တမံၤဂ့ၤမံၤဂ့ၤန့ၣ် တၢ်ညၣ်လၢအဂၤန့ၣ် နဘၣ်မၤဝဲမ့ၢ်တီၢ်က့ၤ, မ့ၢ်တီၢ်တၢ်ညၣ်တမံၤဂၤဒီး လၢဝၣ်ဘီၣ်ယဲမး, မ့ၢ်အဘီမး ဝၣ်ဝဲတနံၣ်ညါလၢဖုနီၤ, ဝၣ်ဝဲတနံၣ်ညါလဲၣ်, တမ့ၢ်မၤသး အဝဲထီၣ်ပှၤတဘီဘီၣ်ဘၣ်အဃိသတးန့ၣ်ဒီး မၤသးခွဲး, မ့ၢ်မ့ၢ်မ့ၢ်ကဲန့ၣ် လၢမိၢ်သးအီၣ်ကမ့ၤလံယၤ, အဃိသတးန့ၣ် အဝဲတလိၣ်ခူၣ်ခွါဘၣ်အံၤ, ဝံၣ်တပှၢ်နၤ, အဝဲတလိၣ်ခူၣ်ခွါဘၣ်, ဒၣ်မ့ၢ်မံလီၤန့ၣ်, လိၣ်ခူၣ်ခွါဘၣ်, နခူၣ်ခွါသ့ဝဲလဲၣ်, ပတခူၣ်ခွါဝဲတၢ်လူၤတမီၤ, မ့ၢ်တဲလိၤလိၤန့ၣ် ပှၤလူလီၤလၢမီၤန့ၣ် ဂ့ၤဒိၣ်န့ၣ်ဖီၣ်ဃီတပၢၢ်ဒံး, ကပၢၤန့ၣ် ဘၣ်တၢ်ခူၣ်ခွါဒံး, အဝဲခံထီၣ်အူတဘျီတၢၢ်ကွံာ် အဝဲကပာ်ကိၢ်ဃၢၤထီၣ်လံနီၤ မ့ၣ်အူစံၣ်လံန့ၣ်, မ့ၣ်အူစံၣ်ကဲ, ဝၣ်ထံထီၣ်လံ, ဝၣ်ကလါလံ, မ့တမ့ၢ်ဒံးဧါန့ၣ် ပကကွၢ်လၢအဝဲကသူဝံၣ်ထီၣ်လၢခိၣ်လၢ, ကလါခါခါ, ကလါခါခါနီၢ် 5 မံးနံး, အမံးနံး 10 ဘၣ်လီၤဝဲ, လၢမံးနံး 10 မး, တၢ်လူၤခါဒုး, ဘၣ်ပာ်, ပှၤတနီၤနီၤလူၤအီၣ်ဝဲ, အတၢ်တမံဘၣ်အိၣ် နာ်က့တဲ, ဟဲဝဲန့ၣ် ကစၢ်ထံထီၣ်လံ, ကလါမး, လၢပလဲၤစကုၤခံဘျီဒီး ပုၢ်ဒ့မူဒါဟဲက့ၤ, ယလူၤအီၣ်မ့ၤလၢမီၤန့ၣ် ထံဆါမ့ၢ်ဧါ, ပှၤတံၤဆဲးဒိၣ်ပှၤအဲၣ်က့ၤတဲ, ပှၤတံၤဆါလၢ, နာ်က့ထံတကဆီဘၣ်န့ၣ်ဧါ, ထံဆီနာ်က့အီၣ်ပျီ, တကဆီဘၣ်တၢ်န့ၣ် ဘၣ်ယၤလၢ, ပျီဝဲဃဲၤထံမ့ၢ်ဧါ, အီၣ်ဘၣ်ဃဲၤဒီးကလဲၣ် ပလဲၤပုၢ်ဒ့မူဒါ ပလဲၤမံတၢ်လူၤခိၣ်န့ၣ်, အန့ၣ်လၢ ပျီထံမ့ၢ်ဧါ, ပျီထံဧါ, တဆီန့ၣ်ဘၣ်, ပတူလူၤဘျီဒီး အိၣ်ဝဲဒုးဆူၣ်ဒီး ဟဲဘၣ်သီမ့ၢ်လံကဲ, အီၣ်သ့ခဲလၢာ်လဲၣ်, တၢ်ထံဆး ဖုန့ၣ်နဖီပာ်မ့ၤဝံၤလံဧါ, အိၣ်ဘၣ် ယပှဲၤဟဲဘိၣ်မ့ၤလံ, ယတဘိၣ်ဘၣ်, လိၣ်ဘၣ်, လၢဒီဒူၣ်ဖုတဝဲ ခွဲးဒၣ်န့ၣ်, ဒဲးဖးလၢ ပှၤတဲနၤ, သးပှၢ်ထီၣ်လံ ကအိၣ်ဘှံးအိၣ်သါ အိၣ်ဘှံးအိၣ်သါဘၣ်ဒံးဘၣ်နဲပူၤန့ၣ်, တၢ်အိၣ်ခိးဒိၣ်တမုာ်က့ဘၣ်န့ၣ်, မၤလီၤမ့ၢ်အါဃီဒ့ကျိၣ်, န့ၣ်န့ၣ်န့ၣ် ကလီၤတီၢ်န့ၣ်, မၤဟူတဂ့ၤသၢ, နဃၣ်ခဲကီတဘူၣ်လီၤ နဘၣ်မၤဒီးတၢ်ကညီတဘ့ၣ် မီတကိးသ့ၣ်နီၤ နမူထီၣ်လံ မီဒုးကဲ, ကဲနာ်က့သ့ၣ်က့ၤတၢ်မီတီၢ်နီၤ, မီတီၢ်ယဲန့ၣ် ကဲနာ်က့သ့ၣ်က့ၤဝဲဒၣ်တအူအီၣ်ဘၣ်နီၤ, န့ၣ် ဘၣ်ယိၣ်လၢညၣ်ကိၢ်ဃီတမံၤဘၣ် နမူထီၣ် ခးသၣ်ဒံး, နပကခိးလၢထံလီၤသံးက့ၤအပူၤနီၤ, ထံဆၣ်လီၤဝဲ, မ့ၢ်တဝံၣ်ဘၣ်ဒုး တဲတဂ့ၤ ဝဲန့ၣ်, ဝံၣ်ကီးထံ မီတဖျၢၣ်န့ၣ်ကဲလံ, ကဲထဲဘ့ၣ်ခိၣ်လီၤနီၤ, ဘၣ်မနုၤလဲၣ်ဝဲတီၢ်ယုၢ်ကလါဃီလီၤ ကၠိဖိမး, ဘၣ်ဃးကၠိဖိပှၤ, ပယီၤတၢ်နၢမူနၢမူထီၣ် ထံဆၣ်လီၤထံညါ, နၢမူခံခူၣ်, မံလံထံညါမံလံနီၤ ပကလူလီၤအီၣ်လီၤနီၤ, ကဲ, လူလီၤဝဲဒၣ်, ကဲပကအီၣ်ဘၣ်ညၣ်ကိၢ်လူလီၤ, ညၣ်ကိၢ်လူၤမီဟဲ, အထံအိၣ်ဒၣ်တၢ် အလါလါ, ကဲပကအီၣ်ဆိတမီၤနီၤ, မ့ၢ်လၢမးပကမၤသီတမီၤ အိၣ်ဒံးတမီၤန့ၣ်မ့ၢ်ဧါ, လူလီၤခံမီၤလၢ, တြီ, တြီတနၤ, လူလီၤ, မ့မ့ၢ်လၢတယီလၢ်ခါန့ၣ်, ပအီၣ်ဃ့အီၣ်သ့မး အဝဲမံလံ, ကုနအီၣ်သ့မး, လူကလီၤ, လၢပအီၣ်ကဝဲလၢတြီဘၣ်, တြီတနၤ, န့ၣ်, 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 အိၣ်ဝဲ, တြီမးနီၤ, တြီတနၤ, နမူ, လၢလံနီၤ, ကလီၤမ့ၢ်ဟီ, တဲယမ့ၢ်ဘူၣ်ဝဲမူဘျဲၣ်, ကဲဖု, တဲနၤမၤထံမ့ၢ်စှၤမကီၢ်နၤ ထံအါစဲးဖိ, ဖုဘိ, တဲနၤမၤထံမ့ၢ်စှၤမကီၢ်ထံအါစဲးဖိ အပူၤလဲၣ်, အနာ်က့သ့ၣ်, နအီၣ်ပူၤသ့, တၢ်နမူလဲၤလဲၣ် ကဲပဟဲ, မ့ၢ်ဘၣ်ယဲလၢ, ဟဲအံၤလီၤ, ကဲနၤ, ပရၣ်ချုးဘၣ်နဘါထုကဖၣ်ဒံး, ကဲနီၤ, ပအီၣ်ပှၤလၢဖုမးန့ၣ်, မ့ၢ်တဲထီတဂ့ၤမၤမ့ၢ်ကျဲ, ကစၢ်ယွၤ ပစံးဘျုးက့ၤနဒိၣ်မးလၢဒ်ညါနစံးဘျုးပှၤကိးလၢမုၢ်နံၤကီၢ်, နံၤလီၤတၢ်ခဲအံၤ နသ့ၣ်ယိၤပှၤဒီးကဆီဒံနီၤ, တဘျီဃီလၢပဃုဒီးဟံၣ်ဖိဃီဖိ ပှၤလၢအဒဲ ဒီးပလူအီၤတခီညါ လၢအဒဲနီၤ ခဲအံၤ မ့ၢ်ပကအီၣ်တကိး ကကၢ်နီၢ်ခိတၢ်ဂံၢ်တၢ်ဘါဒီးဆိၣ်ဂ့ၤ ပအိၣ်မူလၢယွၤဒီးပီ ဆိၣ်ဂ့ၤတၢ်အီၣ် ဆိၣ်ဂ့ၤပဝဲခံခီယၢ်ကပီၤလၢ လၢခရံာ်ကစၢ်မံၤ ပကစံးမၤတၢ်ဖီယၤပီလၢမူခိၣ် အၤမ့ၣ်. ဝံၤလီၤ န့ၣ် ဘၣ်သီမံၤလံန့ၣ် ဘၣ်သီတကဲ တၢ်ကနၤ တဝဲ အထံဘၣ်ဒဲ အပှၤအထံဘၣ်ပူၤလီၤ ဆိကမိၣ်အံၤ တဝဲယအီၣ်ဃိတကဲဖိလီၤ အ့န့ၣ်သ့လီၤ လၢတၢ်ဘၣ် တဆိၣ်ဂ့ၤဒီး ခိၣ်ယဒွးလၢ ဆိကမိၣ်မ့ၢ်တဘၣ်ဃီ ယဆိကမိၣ်အါထီၣ်ကဲန့ၣ်မး ဆိကမိၣ်န့ၣ် မ့ၢ်မၤအါထီၣ်သ့ အဝံၤန့ၣ်ဒ်နဖီၣ်ဒံးအီၤအံၤ နဖီၣ်လီၤရဲၣ်ဖု နဖီၣ်နခိၣ်ခွါလီၤရဲၣ်ဒၣ်လီၤရဲၣ်လီၤလိာ်ဝဲ ဆိကမိၣ်မ့ၢ်မၤအါထီၣ်သ့ အဘၣ်လံ ညါဝဲကွၢ်န့ၣ်န့ၣ် တၢ်ဆၢမး မ့ၢ်ဆၢဘၣ်ပဆၢထီၣ်ဒီး ဟ့ၣ်နီၤ ဒီပုၢ်ဒီဝဲၢ် ဂိၤမီၣ်သကိး ကိးဒံကိးဂၤဒဲး အီၣ်မ့ၤဝံၤလံနီၤ ဒီးညၣ်ကိၣ်လူၤမီ ယတၢ်ဝံၣ်ဒုးဝံၣ်တဲာ်ဖဲလီၤ ဝံၣ်တၢ်တမီၢ်အံၤလီၤ နဝဲယၤဖီမ့မ့ၢ်ဆူလီၤ ယၤဖီစဲးဒ်နစီၤကျိၣ်တဂ့ၤ မၤပ့ၢ်ဘၣ်ယၤ တအိၣ်ဘၣ်မး မ့ၢ်အိၣ်ဒီးယဖၢလီၤလံ အိၣ်စဲးဖိလီၤ ယဖၢလီၤစဲးလဲၣ် ဝဲ လၢ နတနာ်ယၤ အိၣ်ဒၣ်ထံဆၢ အဃိန့ၣ် ယဖၢလီၤတၢ်တစဲးဝဲဒၣ် ပှၤဟ့ၣ်ယၤလၢစဲးကဲးဆၢ မ့ၢ်ယကးယကလူၤဝဲညၣ်ကိၣ်ဒီးမ့ၢ် ဆူတၢ်ဒိးတၢ်လၣ်အိၣ်ကဲးကဲးယၤ တၢ်အိၣ်ကဲးကဲးလဲၣ် ခွါတယၤဟ့ၣ်လီၤယၤကဲး ဆူလီၤမ့ၢ်ဖဲ တၢ်မီၢ်န့ၣ် ယဲၢ်ဖိလီၤ ယဲၢ်ဖိလီၤ မ့ၢ်အါရ့နၤနမၤပ့ၢ်ဘၣ်နီၤ မၤပ့ၢ်ဘၣ် OK တၢ်ဘျုးဒိၣ်မးလီၤ ဝံၤဒီးတမၤကၢ် ပဟဲလူၤအီၣ်ညၣ်ကိၣ် နီၢ်ဘၣ်သးလူၤလၢညၣ်ဖိလၢထံကျိပူၤန့ၣ် တၢ်ပလဲၤဃုအီၣ် တချုးကဒါတက့ၢ်ဘၣ်နီၤ ပှၤလၢထံကဆီထီၣ်ကဲးဖိဒီး ပကလဲၤဃုအီၣ် ပကလူၤအီၣ်ပၠး ဒီပုၢ်ဝဲၢ်ဂိၤမီၣ်သကိးနီၤ ကးအံၤလီၤတၢ်အိၣ်မူတနံၤဂီၢ်တနံၤဂီၢ် ကနၣ်လၢဘုပျီထီၣ်မ့ၢ်လၢာ်လၢ ယကလဲၤအီၣ်ဝံၣ်မ့ၤ ဒီးဆီ ဒီးတၢ်ဒိးတၢ်လၣ် တၢ်နၢမူနၢသးလၢဒဲတဝီ ဘုပျီထီၣ်တလၢာ်ဘၣ် ပအူကဲထီၣ်မ့ၢ်အူဒီး ပမၤအီၣ်တၢ်ဒီနံၣ်ကျၢၤဒီး ပဘၣ် ပတဘှဲၣ်ဝဲဘၣ် ဘၣ်ဆၣ်သနာ်က့ ပဘၣ်ပလီၢ်သးလၢမ့ၣ်အူဖးဆါထံချီလၢကလီၤလၢ ဒဲဖးလၢ်နီၤ ကကသွံထီၣ် ဘၣ်ဆၣ်သနာ်က့လၢပံအံၤဒုးယုၢ်လီၤပၢၤလံနီၤ ကူၣ်လီၤသးကနၤလံ အဝဲဘုယီၢ်ဟဲဒုး ဟဲဒၢထီၣ်ဟဲထူထီၣ်သးလံ ပျီထီၣ်မ့ၢ်တုၤန့ၣ် အဝဲန့ၣ် အ့စ့ၣ်လီၤ ကဲထီၣ်မ့ၣ်အူအဖီတ့ၢ်အီၣ်ဘၣ်နီတမံၤဘၣ် တၢ်ဘျုးဒိၣ်မးလီၤ စံးဘျုးသုလၢသးဒီဖျၢၣ်ညါပှဲၤဒီးတၢ်ယူးယီၣ်ပာ်ကဲအါဒိၣ်မးန့ၣ်လီၤ. တၢ်ဘျုး Falling stars, but still I see you. Sweet escape.